ဒီပုၢ်ဝဲၢ်မိၢ်ပၢ်သးသမါ ပုၢ်ဝဲၢ်ဖိခဲလၢာ်, အဝဲပာ်လီၤန့ၢ်သုတၢ်ကစီၣ်တခါ, တၢ်ကစီၣ်က့ၤဝံၤလီၤဒီးကဲဝဲတၢ်နီၢ်ကီၢ်တခါက့ၤလၢ သုးက့ယဲၢ်တကပၤလၢကဲခိၣ်နၢၤသဝီန့ၣ်မး, အဝဲခီဖျိလၢပယီၤအ drone သ့ၣ်တဖၣ်န့ၣ် ဟဲဆှၣ်တၢ် ကိးမုၢ်နၤကိးမုၢ်နံၤအဒိတၢ်ဂီၤမတၤအဃိသတးဒီး သုးဖိသဝီဖိသ့ၣ်တဖၣ်ပျံၤတၢ်ဘၣ်ယိၣ်လၢ ကဘီယူၤကဟဲခးလီၤတၢ်အဃိသတးဒီး အဝဲသ့ၣ်အခဲနုာ်ကတဲာ်ကတီၤသးလၢ ခူၣ်ဝဲဒၣ်တၢ်ပူၤမး အဒိ ပယီၤမ့ၢ်ဟဲ ကဘီယူၤမ့ၢ်ခးတၢ်ပူၤဒီး အဝဲသ့ၣ် ကအိၣ်ခူသူၣ်ဂီၤကတဲာ်ကတီၤသးလၢဘၣ်ဃးလၢ အဝဲ တၢ်ပူၤမးလၢဒ်သိး ကဘီယူၤမ့ၢ်ခးတၢ်ဒီး အဝဲသ့ၣ် အိၣ်ခူသူၣ်ဝဲကသ့ဂီၤဒီးတၢ်ဘၣ်ဒိဘၣ်ထံးကစှၤဂီၤန့ၣ်မး, အဃိသတးဒီး အဝဲကဲတၢ်မၤလိတခါလၢ ကဲခိၣ်နၢၤသဝီဝဲအံၤန့ၣ်ဒီး ဒူဖိသဝီဖိနီၤ သဝီလၢအဂုၤအဂၤသ့ၣ်တဖၣ်လၢတၢ်လီၢ်အဂၤမ့ၢ်ဂ့ၤ လၢကီၢ်ရ့ၣ်မ့ၢ်ဂ့ၤ ကီၢ်ဆၣ်အဂၤမ့ၢ်ဂ့ၤ ပမၤသကိးပဟံး ပမၤသကိးဒီးကဲတၢ်ပူၤဖျဲးလၢပဂီၢ်တခါကမး ခီပညီ မ့ၢ်ကဲသိးပှၤတဲန့ၣ် တၢ်ဘၣ်ဒိဘၣ်ထံးကစှၤတစဲးကန့ၣ်မး, အဃိသတးကဲန့ၣ် ကဲခိၣ်နၢၤသဝီ အတၢ်မၤမ့ၢ်တၢ်မၤလၢ ကဲဒိဂ့ၤတဲာ်ဘၣ်တခါမး အဃိသတးဒီး ဒီပုၢ်ဝဲၢ်မိၢ်ပၢ်သးသမါခိၣ်နၢ်ခဲလၢာ်ခဲဆ့ ပကဆိကမိၣ်ပဲာ်ဖးသကိးမး, မ့ၢ်ဂ့ၤဒီးဟံးန့ၢ်ပကမၤထွဲသကိးန့ၣ် မ့ၢ်တၢ်ဆၢမုၢ်လၢ်စ့ၢ်ကီးတၢ်ဘျုးဒိၣ်မးန့ၣ်လီၤ.